နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, ခဲခဲဒုးမုၢ်နၤယီၤလံဒီး တၢ်ဝဲဘူးအိၣ်လၢပကမံပကဂဲၤလီၤ. သနာ်က့ဘ့ၣ်ဘ့ၣ်ဒီး ဒီပုၢ်ဒီဝဲၢ်တနီၤနီၤအိၣ်ဒုး ဂဲၤဆၢထၢၣ်လဲၤတၢ်က့ၤတၢ်လံမ့ၢ်နီၤ, လၢကီၢ်မုၢ်ထီၣ်တကပၤဒုး တနီၤနီၤအိၣ်ဒီးကမ့ၢ်လၢဖးဖီမုၢ်ဒ်န့ၣ်မ့ၢ်နီၤ. တနံၤညါအံၤဟီဒုးန့ၣ် တဟါညါအံၤဒုး တၢ်ကစီၣ်လၢမုၢ်ဆါဂ့ၤတဲလီၤဝံၤတဂီၢ်လံ. တနံၤအံၤတၢ်ကစီၣ်လၢတဟါညါလၢကတဲပၠးကဒါဒီပုၢ်ဒီဝဲၢ်ဒီး ယဆိကမိၣ်လၢဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါဝဲမ့ၢ်နီၤ. သနာ်က့တၢ်ကစီၣ်ဝဲဘၣ်တၢ် post လီၤဘူးကအိၣ်နီတသီလံမ့ၢ်နီၤ, ယံာ်ဝဲနၣ်ရံၣ် 20 ဘျဲၣ်လံ. ယဆိကမိၣ်ဒီးပှၤလၢကဖးဘၣ်ဒီးကသ့ၣ်ညါထွဲကအိၣ်လံမ့ၢ်နီၤ. အဃိသတးဒီးလၢဒီပုၢ်ဒီဝဲၢ်လၢတသ့ၣ်ညါထွဲဒံးဘၣ်တဖၣ်အဂီၢ်ဒီး ပဂုာ်ကျဲးစၢးကွဲးကျီထံက့ၤဒီး ကတဲပၠးဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီဒီး ကမ့ၢ်ဝဲဒၣ်ဖဲ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ်လၢ ကွဲးဒၣ်လၢကွဲးနိၣ်တကီကီၢ်ဆၣ်မ့ၢ်နီၤ, မ့ၢ်ဝ့ၢ်ဒီးနိၣ်တကီကီၢ်ဆၣ် ဃိသၢဖျၢၣ်ဝ့ၢ်မ့ၢ်နီၤ, တဲလိၤလိၤန့ၣ် ဖဲဃိသၢဖျၢၣ်ဝ့ၢ်လၢအိၣ်ဝဲဒၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢနီၤ, ဃိသၢဖျၢၣ်ဝ့ၢ် ပှၤလၢအိၣ်ဝဲလၢဖဲအသိဆူၣ်ဘၣ်ဒီးကသ့ၣ်ညါဝဲလီၤမ့ၢ်နီၤ. အဃိန့ၣ် သ့ၣ်ညါဘၣ်လၢဃိသၢဖျၢၣ်ဝ့ၢ်အံၤန့ၣ် အဝဲဒၣ် KNU အဝဲပၢဝဲန့ၣ်လံမ့ၢ်နီၤ, ထုးပာ်ဖျါထီၣ်ဝဲဒၣ်လၢ ဖီၣ်ဂၢၢ်ဖီၣ်ကျၢၤပၢဝဲန့ၣ်လံ, ဒီး KNU ဆီလီၤက့ၤအတၢ်ပၢတၢ်ပြး အသနူ အကျဲသ့ၣ်တဖၣ်လၢဝ့ၢ်ပူၤလၢာ်လံမ့ၢ်နီၤ, အဝဲတဲဝဲဒၣ်ပာ်ဖျါဝဲဒ်န့ၣ်နီၤ. ဒီးတၢ်ကစီၣ်ခိၣ်တီန့ၣ် ဘၣ်တၢ်ကွဲးလီၤဝဲဒၣ် ဖဲလါ September အသီ 20, 2023 နံၣ် လၢမ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢနီၤ, ဖးလၢကီၢ်ကၠီၣ်တဲၣ် ပကနၣ်ဒီး ကီၢ်ပယီၤဒီးပကနၣ်တမုာ်အါဘၣ်, ပကတဲလၢ ကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢမ့ၢ်နီၤ, ဒီးပတဲလၢကီၢ်သူလ့ၤ လၢပကညီကီၢ် ကီၢ်သူလ့ၤအီၤဒီးအသုးအါဘၣ်, အသုးအဖုအါ, ဒ်လဲၣ်ဒ်လဲၣ်တလိၣ်ဘၣ် sorry, ဒီးကီၢ်ဆၢဒီးလၢဃိသၢဖျၢၣ်အဝ့ၢ်ဒီးဘၣ်တၢ်ပၢအီၤန့ၣ်လံ တဲဝဲဒၣ်ဘၣ်ဒီး KNU ပှၤဘၣ်မူဘၣ်ဒါတဖၣ်စးလီၤပာ်လီၤဝဲအတၢ်ပၢတၢ်ပြးသနူအကျဲဒီးပာ်ဖျါထီၣ်ဝဲဒၣ်လံန့ၣ်လီၤ. လါ September အသီ 20, 2023 နံၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် ကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢ ဃိသၢဖျၢၣ်အဝ့ၢ် လၢသုးမီၤစိရိၤပၢတ့ၢ်ဝဲဒၣ်တဘျုးနံၣ်ယံာ်တ့ၢ်ဘၣ်န့ၣ်မ့ၢ်နီၤ, ထီၣ်ဘးမးလၢအနံၣ် 60 70 ညါနီၤ, ဃိသၢဖျၢၣ်အဝ့ၢ် မီၤစိရိၤသ့ၣ်တဖၣ်ပၢတ့ၢ်ဝဲဒၣ်အံၤန့ၣ် KNU KNLA သုးက့ဃု ဒီးသိၣ်မှံၤသုးပာ်ဖှိၣ်တဖၣ် နုာ်လီၤပၢကဒါ နုာ်လီၤပၢကဒါဝဲဒၣ်န့ၣ်လံအဃိ, ဖီၣ်ဂၢၢ်ဖီၣ်ကျၢၤဝဲဝ့ၢ်ဝဲအံၤန့ၣ်လံအဃိန့ၣ်လီၤ. ဒီးဆၢကတီၢ်ခဲအံၤ KNU ကညီဒီကလုာ်စၢဖှိၣ်ကရၢခိၣ်နၢ်တဖၣ် စးထီၣ်ဆီလီၤက့ၤဝဲဒၣ်အတၢ်ပၢတၢ်ပြးအကျိၤအကျဲသနူ လံန့ၣ်လီၤ. ဒီးလၢဝ့ၢ်ဝံၤန့ၣ်ခီပညီန့ၣ် KNU က့ၤပၢဝဲလံမ့ၢ်နီၤ, ဒ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်အံၤ KNU ပှၤဘၣ်မူဘၣ်ဒါတဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ်ဟဲဝဲဒၣ်လၢအဝဲဒၣ်ကွဲးဒၣ်လၢ သွေးသစ် media သနာ်က့တၢ်ကစီၣ်လၢမုၢ်ခါညါဟဲလီၤဝဲဒၣ်မ့ၢ်နီၤ. ဒီးသုးမီၤစိရိၤတၢ်ပၢတၢ်ဆှၢအဖီလာ်တဖၣ်လၢပၢတ့ၢ်ဝဲဒၣ်ဖဲဃိသၢဖျၢၣ်ဝ့ၢ်အပူၤ လၢမီၤစိရိၤသုးဆီလီၤဝဲဒၣ်အသနူအဝ့ၢ် တၢ်ပၢတၢ်ပြးအရူသ့ၣ်တဖၣ်လၢအမ့ၢ်ဝဲဒၣ်ဒ်အမ့ၢ်ဝဲဒၣ် အုပ်ချုပ်ရေးဦးစီးဌာနရုံး စည်ပင်သာယာရေးရုံး လူမှုကြီးကြပ်ရေးနှင့် ပြည်သူ့အင်အား ဦးစီးဌာနရုံး ဒီးအဝဲဒၣ် မီးသတ်ဦးစီးဌာနရုံး ဒီး စစ်ဘက်ဆိုင်ရာရုံး ဒီး စစ်ဘက်ဆိုင်ရာစုံစမ်းရေးရုံး sorry မ့ၢ်နီၤ စဖရ မ့ၢ်နီၤ စရဖ ရုံး ပတဲတၢ်ကတိၤလၢလၢာ်န့ၣ် မီၤစိရိၤအတၢ်ပၢတၢ်ပြးလၢပာ်လီၤဝဲသ့ၣ်တဖၣ်ခဲလၢာ်န့ၣ် ဖဲဝ့ၢ်ပူၤသ့ၣ်တဖၣ်န့ၣ်န့ၣ် တဲဝဲဒၣ် ဖဲအပူၤန့ၣ်ဒီး ဖဲလါ January 24 သီ 2023 အဆၢကတီၢ်ခါန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ဃုဒီးသိၣ်မှံၤသုးပာ်ဖှိၣ်တဖၣ် ထီၣ်ဘးပျီဘးရှဲက့ၤဝဲဒၣ် ဟီၣ်ကဝီၤသ့ၣ်တဖၣ်ခဲလၢာ်ခဲဆ့လံအဃိဒီး တဲဝဲဒၣ် လၢတၢ်ဂ့ၢ်ဝဲအံၤအလီၢ်ခံန့ၣ်ဒီး ဖဲတၢ်ထီၣ်ဘးရှဲဘးပျီဝံၤအလီၢ်ခံန့ၣ် KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ်ဃု တၢ်ပၢတၢ်ဆှၢ တၢ်ပၢတၢ်ဆှၢဒီး အတၢ်ပာ်လီၤက့ၤအကျိၤအကျဲသနူ ဘၣ်တၢ်ပာ်ဖျါထီၣ်ဒီးတၢ်စးထီၣ်ပာ်လီၤဝဲဒၣ်ဖဲ လါ July အတီၢ်ပူၤန့ၣ် စးပာ်လီၤဝဲ ဒီးတုၤလၢခဲခဲအံၤ ဒီးဘၣ်တၢ်ပာ်ဖျါထီၣ်က့ၤဝဲအကျိၤအကျဲ လီၤတံၢ်လီၤဆဲးလံန့ၣ်လီၤ. အဃိတၢ်ဂ့ၢ်ဝဲန့ၣ် KNU ကီၢ်ဆၣ်ပှၤဘၣ်မူဘၣ်ဒါတဂၤစံးဝဲလီၤ. တဲဝဲဒၣ် ဆၢကတီၢ်ခဲအံၤလၢဝ့ၢ်ပူၤန့ၣ် တဲဝဲဒၣ် လၢဝ့ၢ်ပူၤန့ၣ်ဒီး KNU အဝဲ KNU ဆီလီၤဝဲဒၣ် ဒီးအဝဲအကရၢတၢ်သိၣ်တၢ်သီ ကရၢတၢ်သိၣ်တၢ်သီအကျိၤအကျဲသနူတဖၣ် ဒီးတၢ်ပၢတၢ်ပြးအကျဲသနူ ဘၣ်ဃးဘၣ်ထွဲဒီး KNU တဖၣ်မ့ၢ်ဂ့ၤ, တၢ်ပာ်လီၤဝဲကျိၤကျဲသနူသ့ၣ်တဖၣ်မ့ၢ်ဂ့ၤ, ဒီးတၢ်ကရၢကရိထီၣ်ဝဲဒၣ် ကမံးတံာ်ခိၣ်နၢ်သ့ၣ်တဖၣ်လၢအသီ လၢတၢ်ဘၣ်ဃးဝဲဒၣ်လၢတၢ်ပၢတၢ်ပြးအသနူအကျိၤအကျဲန့ၣ် ဝံၤဝဲဒၣ်စ့ၢ်ကီးလံန့ၣ်လီၤ. ဒီးတၢ်ပာ်လီၤဝဲဒၣ်လံစ့ၢ်ကီးန့ၣ်လီၤ. ဒီးပပာ်ဖှိၣ်မၤသကိးဃုာ်တၢ်ဒီး ကညီဖီၣ်စုကဝဲၤအဂၤသ့ၣ်တဖၣ်စ့ၢ်ကီးပၣ်ဃုာ်ဝဲဖဲန့ၣ်န့ၣ်လီၤ. တဲဝဲဒၣ်မ့ၢ်မ့ၢ်သုးမီၤစိရိၤတဖၣ်န့ၣ် အိၣ်ဝဲဒၣ်လၢအစခါလၢတၢ်လီၢ်လၢအဂၤလီၤ. ဒီးဘၣ်ဃူအသးဒီး ဘၣ်တံာ်တာ်အသးတဘူၣ်လၢၤဘၣ်ဒီး အိၣ်ဒၣ်လၢဘီစိရိၤဒီး ခဲဒုးကဟူးဂဲၤလၢ ခိသုးဒုးဟူးဂဲၤတဘူၣ်ဘၣ်, အိၣ်ဒၣ်ခဲယါဒၣ်ကဘီယူၤတကွဲးလီၤမးနီၤ, အတၢ်အိၣ်တၢ်န့ၣ်လီၤ. မ့မ့ၢ်လၢ တဲဘၣ်ဃူဘၣ်ဂဲၤသးတဘူၣ်လၢၤဘၣ်ဒီး အိၣ်ဝဲဒၣ်လၢစခါပူၤဃဲၤကဒါလီၤ. ဒီးတၢ်လီၢ်ဟီၣ်ကဝီၤတဖၣ် ဘၣ်တၢ်ရှဲလဲအီၤဒီး KNU တၢ်ဘျၢတၢ်ပာ်လီၤအသိးလံအဃိ ဖဲလါ September 19 သီ 2023 ဒ်န့ၣ် ဘၣ်တၢ်စးလဲၤဒီးတၢ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးလံန့ၣ်လီၤ. လၢဃိၣ်သၢဖျၢၣ်အဝ့ၢ်ပူၤန့ၣ် KNU ပၢဝဲလံန့ၣ်လီၤ. ဒီးဃိၣ်သၢဖျၢၣ်အဝ့ၢ်အံၤ အိၣ်ဝဲစ့ၢ်ကီးဒီးတလၢၤ တၢ်လဲၤထီၣ်လဲၤထီကရၢ MNSP အရူ ဒီးကညီဘၣ်ဘျုးသုးမုၢ်ဒိၣ် DKBA အရူအိၣ်စ့ၢ်ကီး, ဒီး ကညီတၢ်ဘျုးတၢ်ခုၣ်ကီၣ်ကးကရၢ PC အရူအိၣ်ဝဲစ့ၢ်ကီး, ဒီးပယီၤသုးပၢၤကီၢ်ဆၢ BGF အရူအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်အရူအတ့သ့ၣ်တဖၣ်န့ၣ်ဒီး အဝဲသ့ၣ်အတဘၣ်တံာ်တာ်ဝဲဒၣ် KNU တၢ်ပာ်လီၤအကျဲသနူဘၣ်, အဝဲသ့ၣ်အိၣ်ဝဲဒၣ်ဃဲၤကဒါလီၤ. ဒီးလၢတၢ်ပာ်လီၤဝဲကျိကျဲသနူ တၢ်ပၢတၢ်ပြးဖီလာ်အံၤ အဝဲသ့ၣ်စဲးလဲၤဝဲတပူၤဃီဒီး KNU အဃိ ကဘျၢၣ်သ့ၣ်တဖၣ်အိၣ်ဝဲဖဲန့ၣ်ဒီး သ့ၣ်ညါဝဲဒၣ်အဂ့ၤဂ့ၤဒီး သူၣ်ဘုသးဘုဝဲဒၣ်ဒိၣ်မးန့ၣ်လီၤ. ခီပညီန့ၣ် မ့မ့ၢ်လၢပယီၤတၢ်ပၢတၢ်ပြးအရူကျဲလၢဘီစိရိၤပာ်လီၤဒုးတအိၣ်ဒီခါလၢၤဘၣ်. အိၣ်တ့ၢ်ဝဲလၢကလုာ်ဒူၣ်ဖိဖီၣ်စုကဝဲၤလီၤဆီဒၣ်တလၢၤအရူသဲးအိၣ်ယံၤ, ဒီးမ့မ့ၢ်လၢ PC အရူဒီးအိၣ်ယံၤ, ဒီးအဝဲဒၣ် DKBA အရူဒီးအိၣ်ယံၤ, BGF အရူဒီးအိၣ်ယံၤ, ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်အီၤဒီး တထီဒုၣ်ဒါအံၤဝဲဒၣ် အဝဲ KNU အရူအတၢ်ဖံးတၢ်မၤအကျဲဘၣ်. ခီပညီန့ၣ်ဒီး ဟဲပၢသ့လီၤ, ပၢပှၤသ့လီၤ, ဒီးဘၣ်သကိးတၢ်မ့ၢ်နီၤ, လၢတၢ်နၢ်ပၢၢ်အဖီခိၣ်ဒီး ပဘၣ်သကိးက့ၤတၢ်လၢထံဖိကီၢ်ဖိကအိၣ်ဘှံးအိၣ်ခုၣ်အဂီၢ် ဒ်န့ၣ်ဖိစၢ်မ့ၢ်နီၤ. မ့မ့ၢ်လၢဘီစိရိၤဖှဲးဒီး အဝဲအိၣ်ဒၣ်အတၢ်ကလးဒါလီၤ, အဝဲတဟဲဘၣ်ဘူးသးတဘူၣ်လၢၤဘၣ်မ့ၢ်နီၤ အဃိန့ၣ်လီၤ. ဒီးလၢတၢ်န့ၣ်အဃိ KNU ပာ်ဖျါထီၣ်က့ၤဝဲလၢ ဝ့ၢ်ဝဲအံၤန့ၣ် ဘၣ်တၢ်ပၢအီၤလံန့ၣ်လီၤ. ဒီးဆၢကတီၢ်ခဲအံၤ ကညီဖီၣ်စုကဝဲၤကရၢတဖၣ်ဘၣ်သကိးတၢ်လၢအလီၢ်အကျဲသနၢၣ်ဒၣ်ဝဲ ဖဲဝ့ၢ်ပူၤတပူၤဃီလၢ KNU အကျဲသနူအဖီလာ် တၢ်ပာ်လီၤတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီးပကလဲၤကဒီးလၢ အဝဲတၢ်ပိာ်ထွဲကဒီးမ့ၢ်နီၤ. လၢတၢ်န့ၣ်အဃိဒီး KNU ဒူပျၢ်ယၤကီၢ်ရ့ၣ် ဒီး KNLA သုးက့ဃု တၢ်ပၢဟီၣ်ကဝီၤအပူၤန့ၣ် ကီၢ်ဆၣ်လၢအဂၤသ့ၣ်တဖၣ်စ့ၢ်ကီး ခီပညီန့ၣ် ဖဲကီၢ်ရ့ၣ် ဒူပျၢ်ယၤကီၢ်ရ့ၣ် ကီၢ်ဆၣ်တဘျုးဘ့ၣ်ယၤမ့ၢ်နီၤ အဂၤတဖၣ်စ့ၢ်ကီးဒီး သုးဘီစိရိၤအစခါတဖၣ်န့ၣ် KNU, KNLA ဒီး KNDO ဒီးသုးအဝဲသိၣ်မှံၤသုးပာ်ဖှိၣ်သ့ၣ်တဖၣ် ဒီးထီၣ်ဘးန့ၢ်ဝဲ စခါတၢ်လီၢ်တဘျုးတီၤလံစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ဘီစိရိၤအစခါဒ်အရ့ဒိၣ်ဝဲအသိး ဒ်ပသ့ၣ်ညါဝဲဒၣ် ရၤမတံဝ့ၢ်အကပၤ တၢ်ကိးဝဲဒၣ်လၢ လဲၣ်ခၣ်တီၤ တၢ်ဝးတၢ်စခါအံၤစ့ၢ်ကီးန့ၣ် KNLA Cobra ထီၣ်ဘးန့ၢ်ဝဲဝံၤ တယံာ်တဘီၣ်ဘၣ်ဖဲ စးသီတီၢ်ပူၤ ကီၢ်ဆၢသုးဘီစိရိၤအစခါသ့ၣ်တဖၣ်ဒ်အမ့ၢ်ဝဲဒၣ် ဒီး ယံာ်တယီၣ်ဒီး ကိးဒၣ်ယံာ်တယီၣ်ဒီး sorry ယံာ်တယီၣ်စခါမ့ၢ်ဂ့ၤ အဝဲကွံလၢၢ်တၢတၢ်လီၢ်ဟီၣ်ကဝီၤသ့ၣ်တဖၣ်ခဲလၢာ် သ့ၣ်တဖၣ်စခါသ့ၣ်တဖၣ်န့ၣ် KNLA သုးပာ်ဖှိၣ်သ့ၣ်တဖၣ်ထီၣ်ဘးန့ၢ်ကွံာ်ဝဲခဲလၢာ်လံအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ်ဒီး အဝဲ ကီၢ်ဆၢစခါသ့ၣ်တဖၣ်တၢ်လီၢ်သ့ၣ်တဖၣ်လီၤက့ၤဝဲဒၣ်လၢ KNU စုပူၤလံအဃိဒီး KNU ပာ်ဂၢၢ်ပာ်ကျၢၤ ဒီးဖီၣ်ဂၢၢ်ထီၣ်ကဒီးအတၢ်ပၢတၢ်ပြးသနူသ့ဝဲဒၣ်ဂ့ၤဂ့ၤလံန့ၣ်လီၤ. ဒီးလီၤဆီဒၣ်တၢ်သုးဘီစိရိၤတကပၤဒီး KNU KNLA သုးက့ဃုအပူၤအသုးကလၢၤအသုးလၢအအိၣ်လၢခိသုးသ့ၣ်တဖၣ်န့ၣ် တၢ်ဟူးတၢ်ဂဲၤလၢအဂီၢ် အဂံၢ်အဘါလီၤစှၤဝဲဒီး သူဒၢးဝဲလၢကဘီယူၤ ဒီးခးတၢ်စိၤကျိဖးဒိၣ်အိၣ်ဒံးဝဲအဃိ လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ထံဖိကီၢ်ဖိကမျၢၢ်တနီၤစ့ၢ်ကီး ဘၣ်အိၣ်ဒံးဒၣ်လၢတၢ်ဘၣ်ကီဘၣ်ခဲအဖၢမုၢ် ဘၣ်ဃ့ၢ်မှံဟးဖျိးဒံးဒၣ်လၢ ထံဆၢကီၢ်ဆၢအိၣ်ဒံးဝဲန့ၣ်လီၤ. ခီဖျိလၢဘီစိရိၤတၢ်သူဒံးဝဲ ကဘီယူၤ တၢ်ကွံာ်လီၤမ့ၣ်ပိၢ်တၢ်ခးလီၤတၢ်ဒီးတၢ်ခးဝဲကျိဖးဒိၣ်သ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤ လၢဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် ဝ့ၢ်ရီကီၢ်ဆၣ်တကပၤ လၢချၢၣ်တၢ်ခိတၢ်ဟီၣ်ကဝီၤသ့ၣ်ကီး အဝဲသ့ၣ်အသုးလၢခိသုးသ့ၣ်တဖၣ် ဟဲသုးထီၣ်အဂံၢ်အဘါအိၣ်အဃိ တၢ်ဘၣ်ဂံာ်ဂူာ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်တကပၤဖဲန့ၣ်စ့ၢ်ကီးအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ်ဒီး ကမျၢၢ်ထံဖိကီၢ်ဖိလၢဟီၣ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီး ဘၣ်ကဲထီၣ်ပှၤဃ့ၢ်မှံဟးဖျိးအိၣ်ဝဲဒၣ်အိၣ်ဒံးဝဲစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခိၣ်တီဒုးတကွဲးဝဲတုၤလီၤ. ဒီးဒီပုၢ်ဒီဝဲၢ်တနီၤနီၤဒုးကထံၣ်ဝဲလီၤမ့ၢ်နီၤ. ဖဲန့ၣ်ဒုး လၢဃိၣ်သၢဖျၢၣ်အဝ့ၢ်န့ၣ်ဒုး ဘၣ်တၢ်ပၢအံၤန့ၣ်လံဒီး အဝဲ KNU ပာ်လီၤဝဲဒၣ် တၢ်သိၣ်တၢ်သီအကျဲသနူသ့ၣ်တဖၣ်လံမ့ၢ်နီၤ. အဃိဒီပုၢ်ဒီဝဲၢ်လၢအအိၣ်ဝဲဒၣ်လၢသုးက့ဃုဃိၣ်သၢဖျၢၣ်တဖၣ်ဒီး ကသ့ၣ်ညါဝဲလီၤမ့ၢ်နီၤ. ယဲဒ်ယလဲၤတတုၤဘၣ်ဒီဘျီဘၣ်မ့ၢ်နီၤ. အဃိန့ၣ် ဒ်တၢ်ကစီၣ်တၢ်ကွဲးလီၤတ့ၢ်ဝဲအသိးအံၤဒီး တဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်လီၤ. ဒီပုၢ်ဒီဝဲၢ်ကိးဂၤဒဲး နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဒုးကဘ့ၣ်တၢ်ဆၢအံၤလီၤ, ဘ့ၣ်ဝဲဒၣ်ဒီး အဝဲဒၣ်ဃူသၢဖျၢၣ်ဝ့ၢ်တၢ်က့ၤပၢဝဲဒၣ်လံလီၤ, ဒီးဘီသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကဘါသုထီဘိန့ၣ် ဒီးမ့ၢ်တၢ်ဆၢဂ့ၤသုဒုလီၤ, ဂီၤဒံးဟါဒၣ်လၢအဂ့ၤ ကိးဆၢကတီၢ်န့ၣ်တက့ၢ်, ဒီးတၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်သ့ၣ်မ့ၢ်နီၤ, တၢ်ကစီၣ်မ့ၢ်လီၤတိၢ်လီၤဆီဒီး ကစဲးပာ်ဖျါန့ၢ်သုလၢခံတပတီၢ်ဒီးမ့ၢ်နီၤ, တၢ်ဘျုး.